လၢ Facebook လီၤ, က့ၤလီၤဒီးက့ၤလီၤတတုၤဘၣ်. က့ၤလီၤဒီးက့ၤလီၤတတုၤဘၣ်, ဖုယီၢ်န့ၣ်, ဖုယီၢ်န့ၣ်က့ၤလီၤတတုၤက့ဘၣ်, ဖုယီၢ်န့ၣ်အိၣ်က့ၤက့ၤလီၤ. မ့ၢ်ပာ်လီၤဘၣ်ဆ့ကၤခိၣ်မးမ့ၢ်က့ၤ, ဆ့ကၤခိၣ်ဒုးကျၢၤ မ့ၢ်က့ၤတတုၤ က့ၤတချုးဘၣ်, ပှၢ်ဒီးတၢ်ဖံးတၢ်မၤဆိ. မွဲဝဲ, မွဲဝဲ, မွဲဝဲ နလီၤနီၤဘၣ်လီၤ. မ့ၢ်က့ၤလီၤဒီး ဘၣ်ယိၣ်ဂၤဒီးပှၤကဟံးပဖိပမါလီၤ ဘၣ်အိၣ်ကွၢ်လၢကပၤလီၤ. မွဲဝဲ, မွဲဝဲ, မွဲဝဲ နလီၤနီၤဘၣ်လီၤ. ယလီၤန့ၣ်ဘၣ်, မွဲ, မွဲလီၤ. နဲနတၢ်ပှၤဟံးတဘျုးဂၤလံ, ပှၤဟံးတဘျုးဂၤညါယတၢ်န့ၣ်, တၢ်လီၤ. နီၢ်ဆီတိၢ်တဂၤ, နီၢ်ဆီတိၢ်တဂၤ, ယတၢ်တဂၤ, နတၢ်တဂၤ, နဒ်ယၤဒီသိၣ်ကၠိ, ယၤဒီသိၣ်ကၠိ, ယကွၢ်နမါဂ့ၤမး, အၢ လီၤပှၤတဂၤန့ၣ် ဒီသိၣ်န့ၣ်လီၤ, ဒီသိၣ်ကၠိမး, ဒီသိၣ်ဧါ, နမါအံၤ, နကဟံးနီၢ်ဆီတိၢ်ယၤ, ဒီသိၣ်လီၤယၤ, န့ၣ်လီၤ. မၤလၢၤဘၣ်, နီၢ်မ့ၢ်ဝံၤလံဖါတံၢ်, နီၢ်မ့ၢ်ဝံၤလံအဂၤ, အလိၤ, ဟူအချံဂ့ၤမးလီၤ တၢ်တမံၤ, အလိၤ, ချံဂ့ၤမးလီၤ တၢ်တလိၣ်အံၤ, အဝဲ တကမံလၢ်အံၤ, မ့ၢ်တဘၣ်ခဲ အိၣ်တဲတကွၢ်ဒီးနၤ ယိၤဖိကိး, ယကကိးနၤလၢမၤလၢ ကိးတချုးဘၣ် ဘီလဲၤမၤတၢ်ဟဲက့ၤမုၢ်ဟဲကိးမုၢ် မ့ၢ်လီၤ မ့ၢ်လီၤ, ဂ့ၤလီၤ, ဂ့ၤ, ပဝဲဒၣ်န့ၣ်ပသ့ၣ်ညါလီၤ အန့ၣ်လီၤ, ပတကိးသု ဘၣ်ယဲန့ၣ် သုအိၣ်ဒီးတၢ်ဖံးတၢ်မၤန့ၣ် ပအါနၢ်က့ ဘၣ်ဘျီပသးတဟံးလိာ်သးက့ ပထံၣ်ယၤဘျီဘျီ, အိၣ်အါမး, ဟးချုးဆဲးတဘၣ်လၢၤဘၣ်. နယဟဲက့ၤဒ်နခွ့ၣ်ဒီး ယကွၢ်ကိးမုၢ်ဟါလၢဟါတဘျီန့ၣ် ယမံမုာ်, တမ့ၢ်နီၢ်ထီၣ်ကွၢ် မ့ၢ်နီၢ်ထီၣ်လၢ်ဒီး နလူလီၤဒီးဖျီၣ်ခံကယၢ်ပံၤပူၤပြး, နဘၣ်ကူလၢဖျီၣ်ခံကယၢ်ဃံးဃံးမး နမ့ၢ်ဟးလၢပှၤကျါယါ နလူလီၤတချုးဘၣ်. ဒီးဖဲ တသူၣ်မၤဒၣ် အဝဲတၢ်အီၣ်မ့ၢ်လီၤန့ၣ် တထံၣ်ယၤ, ထးခိၣ်ဒီး ထးခိၣ်ဒီးအခိၣ်နးန့ၣ် တၢ်တမံၤန့ၣ်ဒီး တခိၣ်မ့ၢ်လၢကတဲာ်န့ၣ် ကွၢ်ဂ့ၤဧါ, ပိာ်ကျဲပသ့ဘၣ်လဲၣ်, ဘၣ်လဲၣ်. ကွၢ်လၢ ယကွၢ်လၢနဖီယိၤမ့ၢ်ပှၢ်တၢ်လီၢ်ဆီဒီးဖိသၣ်လဲၣ်နၤ, ဒီးကမိၢ်ဝဲ ဘၣ်ကိးလၢမိၢ်လၢ နမ့ၢ်ကနိၣ်လီၤဘၣ်လဲၣ်, ကနိၣ်လီၤဝဲလဲၣ်, ပြံယိၤမုၣ်ဝဲလဲၣ် ယိၤမုၣ်တဂၤန့ၣ် ဖးဒိၣ်တဂၤ, ဝဲ, ဘၣ်လဲၣ်, ထီနၤဒ်ထံ နၤဒ်ထံဘိထီဘၣ်ဒီးကီၤလၤဝါလီၤယၤအံၤ, ဒိၣ်မုၣ်ပှၢ်လဲၣ် ဒိၣ်မုၣ်ပှၢ်, ဒိၣ်မုၣ် ဒိၣ်မုၣ်က့ၤလံ, ပှၤကနၤ, အကလဲၤထီၣ်ဘါယွၤ, ပှၤမုၣ်ကဒိၣ်, မ့ၢ်ဘၣ်ယၤလီၤ ဒိၣ်မုၣ်ပှၢ်က့ၤလံ, ယမါတအိၣ်ဘၣ် ယမါ နီၢ်ဆီတိၢ်အိၣ်လၢယိၤကီၢ်ပူၤလီၤ, တမ့ၢ်ဘၣ်ပှၤကလၢနမါနီၢ်ကီၢ်, နမါန့ၣ်အိၣ်ပှဲၤဂၤလဲၣ်, အိၣ်တထံခံဂၤ တဖိတဂၤလီၤ, တမ့ၢ်ဘၣ် မူထံအိၣ်ခံခံဂၤ အိၣ်တဂၤလီၤယၤ, တမ့ၢ်ဘၣ် ပှၤကနမါ, နမါ, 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 ပှၤကနမါ, ပှၤကယမါ, အိၣ်ဖဲလဲၣ်, အိၣ်ဘီကီး, နမါ, ယမါ, အိၣ်လၢဘီကီး, မ့ၢ်ဘၣ် မိၢ်ကံ, မိၢ်ကံ အိၣ်လၢဘီကီး, အဝဲ, တဲဆၢတိၢ်တဂ့ၤဒၣ်, အဝဲ, လၢကမိၢ်ကံန့ၣ် တဟဲဘၣ်နီၤ, အတဟဲဘၣ် တနံၤညါ အဝဲပာ်ဖှိၣ်တၢ်ဆံဆၢပူမး လၢပအိၣ်န့ၣ်, အဝဲဟဲတကလုာ်ဘၣ်, တပူ ခံပူ ခံပူ သၢပူ လွံၢ်ပူ အါ, တနံၤညါ ဘၣ်ပာ်ဖှိၣ်, ယကနမါ, ယကယမါ, နမါ, အိၣ်ဖဲလဲၣ်, အိၣ်ဖဲလဲၣ် ဘီကီး, အါ, အဝဲ, တနံၤညါ, ယမါ, အိၣ်လၢဘီကီး, အါ, အဝဲ, ပာ်ဖှိၣ်တၢ်ဆံဆၢပူ, နအိၣ်ဖဲန့ၣ်တီန့ၣ် ယဆိပယီၤစူၤဘၣ်လဲၣ်, ပယီၤအိၣ်ဘၣ်, ယၤတဂၤ, ယၤတဂၤလီၤ ယစူၤတၢ်န့ၣ်, ခါအံၤ, နအိၣ်လၢယိၤကီၢ်ယလီၤယၤ, မ့ၢ်, ယိၤကီၢ်လီၤ, ယိၤကီၢ်လီၤ ယိၤကီၢ်လီၤ ပအိၣ်ဘူးဘူးလီၤ, ယိၤကီၢ်ပူၤလီၤ, နအိၣ်တၢ်န့ၣ်တမ့ၢ်ဒဲကဝီၤပူၤဘၣ်နီၤ, ဘၣ်ဆၢဒဲကဝီၤဘၣ်, အန့ၣ်မ့ၢ်စံးနအိၣ်န့ၣ် ဘၣ်ဖံးအီၣ်မၤအီၣ်မး တၢ်ကွၢ်ထွဲတအိၣ်ဘၣ်နီၤ. တၢ်အိၣ်နီတမံၤဘၣ်. အိၣ်ဘၣ်ကွၢ်ထွဲလီၤ. အိၣ်ဘၣ်ကွၢ်ထွဲလီၤ ပလံၣ်ဒီးပထ့ၣ်န့ၣ် အဝဲဒၣ် မ့ၢ် နကစၢ်ဘၣ်မၤအီၤလီၤန့ၣ် မ့ၢ် ခဲယကွၢ်ရီဘၢကွၢ်ယၤ ကွၢ်ယၤ ကွၢ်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  အကွၢ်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  ကွၢ်ရီဘၢ ကွၢ်ရီဘၢနၤ ထီၣ်ကစၢၢ်မၤကဲလီၤ လဲၤထီၣ်ကစၢၢ် 1 ကံလိ 10, 1 ကံလိန့ၣ် 10 လီၤ ပှၤဟ့ၣ်လီၤအအံၣ် 1 ကံလိ 10 ဒုး ကွၢ်ရီဘၢ တနံၤနံၤကဆံးအါလီၤန့ၣ် တနံၤဘၣ်ပှၤဟ့ၣ်လၢအနွဲၣ်အနွဲၣ် တနွံတနွံဝဲ တနွံတဘျီ တနွံတဘျီ နံၤ 200 ဘျဲၣ်ဘျဲၣ် ယကွၢ်လၢပှၤကွၢ်ဝဲပှၤဒိးဝဲဒၣ် ပလိလၢတနံၤဒီးနီၤ မ့ၢ် လီၤကၠီဝဲ လီၤကၠီဝဲမး မး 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 အါ ရီဘၢအံၤဂၤလီၤ ရီဘၢအံၤဂၤလီၤ မး တနံၤဒုး တနံၤဒုးတမ့ၢ်တၢ်ဘီၣ်ဘၣ်နီၤ မၤအီၤတၢ်န့ၣ် တၢ်ဃဲၤလီၤ တၢ်ဃဲၤလီၤကၠီ တမ့ၢ်တၢ်ဘီၣ် တမ့ၢ်တၢ်ဘီၣ်ဘၣ် ဒီးနဘၣ်ကိးမံၤဧါ နမ့ၢ်တကွၢ်လၢဖးဖီမုၢ်တကွၢ်မုၢ်ဘၣ် လၢ 1 နၣ်ရံၣ် 2 နၣ်ရံၣ်ဘၣ်န့ၣ် အဝဲ အထံအထုးတအိၣ်ယဲၢ် ထဲကိးမံၤမးဖိ 12 ဂၤညါ ထဲကိးမံၤမးဖိ 12 ဂၤ ပှၤ မ့ၢ်တကိးမံၤဘၣ်ဒီး ယဲၢ် အန့ၣ် မ့ၢ်က့ၤနတူၢ်ငါကီးကန့ၣ်ဘျီဒုး နပှ့ၤအီၤဟုဘ့ၣ်ဟ့ၣ်စးကန့ၣ်လီၤန့ၣ်နီၤ မ့ၢ် လၢ အတၢ်န့ၣ် လၢရီဘၢအထုးလီၤကၠီတချုးတုၤခွးဝံၤဒီးဘၣ်န့ၣ် ဟံးပာ်ဟုသးခံထၢၣ်လံ ရီဘၢလီၤကၠီ ရီဘၢလီၤကၠီလၢ ခွးဝံၤမးတတုၤဒံးဒီး အဝဲလဲၤထုးထီၣ်လၢတၢ်မၤခိၣ်န့ၣ် ဟုသးခံထၢၣ်လံ ခံထၢၣ်မးတကးဘၣ် ဘၣ်ဘျီဘျီခံထၢၣ်မးတကးဘၣ်ဒီးဝဲ ဒီးတစူၤတစူၤအီၣ်လီၤလၢဃုထၢၣ်နွံထၢၣ်ညါဒီး နကမၣ်ထီၣ်ဝဲဖဲန့ၣ် တထၢၣ်အီၤတမၢဘျဲၣ်ဒွးလၢ ကွၢ် နကွၢ် နကွၢ် နကွၢ်ဝံၤဘျီဒီး မ့ၢ်န့ၢ်ဒၣ်က့ၤနကလီၤဝဲဒၣ်တၢ်ယီၤခါ တၢ်ယီၤခါဘၣ်လီၤဝဲ နကွၢ်ဒၣ် တၢ်စူၤခါဒီး တၢ်စူၤခါတၢ်မၤတအိၣ်ဘၣ်ခါလဲၤဟံးအီၣ် လဲၤဟံးအီၣ်ဘၣ်ဘၣ် ဟံးအီၣ်န့ၣ်နီၤ မ့ၢ်ဝဲခိးလီၤကဒါ ခိးလီၤကဒါလၢတၢ်ယီၤလီၤ ဒီးနမၤတၢ်န့ၣ်ဒုး ရီဘၢမ့ၢ်တအိၣ်ဘၣ်ဘျီ နမၤငါကမတၤလီၤ ရီဘၢမ့ၢ်အိၣ်ဘၣ်ဒီးတသံဝဲ သံဘၣ် ကိးဂၤဒဲး နဘၣ်ဟံးအီၣ်ထီၣ်လၢကမၣ်န့ၣ် နစ့မ့ၢ်တအိၣ် နဘၣ်အီၣ်ထီၣ်ဝဲလၢကမၣ်န့ၣ် နစ့မ့ၢ်အီၣ်နပှ့ၤအီၣ်ကဲကဲကိညၣ်ဝဲ နကမၣ်တထီၣ်ဘၣ်န့ၣ် ကိညၣ်ဝဲလၢနကစၢ် ရီဘၢမ့ၢ်တအိၣ်ဘၣ် ပှၤကညီသံကလိၤ ရီဘၢမ့ၢ်တအိၣ်ဘၣ်မး ပှၤကန့ၣ် ရီဘၢမ့ၢ်တအိၣ်ဘၣ်မးဘၣ် ဘၣ်တူၢ်ငါဝဲန့ၣ် ဘၣ်တူၢ်ငါဝဲ တလံတလဲၣ်န့ၣ် ကစၢ်ယွၤဖိလံ ကစၢ်ယွၤဖိလံ ပာ်လီၤဒိဘၣ် တၢ်မၤစၢၤဟဲလီၤ ကစၢ်ယွၤဖိလံ ကစၢ်ယွၤ ပာ်လီၤဒိခဲလၢာ်လီၤ အခါ ကစၢ်ယွၤဖိလံ ကစၢ်ယွၤပာ်လီၤဒိဘၣ် ပာ်လီၤဒိဘၣ် ယဲ ယဲဂ့ၤတမျိုးက့ တခီမ့ၢ်လၢသရၣ်ဖိတဂၤမၤလီၤတၢ်တခါန့ၣ် တၢ်ဆိၣ်ဂ့ၤဘၣ်ယၤတဘၣ်ဘၣ် တဘၣ်ဘၣ်ကိညၣ်ဖးဒိၣ် တမၢမၢ တမၢမၢ တအီၣ်ဝဲတၢ်န့ၣ် တမၢခံမၢထီၣ်ပှ့ၤပှ့ၤ ပှၤမ့ၢ်မၤ အန့ၣ်ဒုးနဘၣ် တယိၤစီၤမ့ၢ်ဂ့ၤတကဲး တယိၤစီၤတသ့နၤဒခံဘိထီၣ်ယၤလီၤ ပှၤဒၣ်ထုးဝဲဒၣ်ဒခံဘိ ဒီးယကွၢ်ဒီး ယကွၢ်ဒီးနမ့ၢ်တယိၤစီၤမ့ၢ်ဂ့ၤဝဲတကဲးဒီး ယကွၢ်နလီၤဘှံးလီၤတီၤ တယိၤစီၤတဘၣ် တယိၤစီၤတဘၣ်ယဲ ယဲတပီလီၤ ပီလီၤခါ ထီၣ်လၢပထီၣ် ขอบคุณ ขอบคุณมากครับ ขอบคุณนะ 5 บาท ဖုယီၤယတဲနၤ လၢညါ လၢမဲာ်ညါတတီၤတလၢယကွၢ်သီသီနခွံဟါန့ၣ် ယဟးနီၣ်ကါ ယဟးတဂၤ ယမ့ၢ်နီၣ်ဘၣ်လၢ တဲတၢ်အုးဖိ မဲာ်ကျိၤကျိၤဟါ အိၣ်လၢသ့ၣ်ဒ့လိ ယဟးတဂၤယနံၤတဂၤဒီး တၢ်အုးဖိ မဲာ်ကျိၤကျိၤ အိၣ်လၢသ့ၣ်ဒ့လိ တအိၣ်ဝဲန့ၣ်လီၤဘၣ် အိၣ်သ့ၣ်ဒ့လိ အိၣ်လၢၤဘၣ်ခါအံၤ တၢ်ဘှံး ဘၣ်ဘျီဘျီ ယဟး ယဟးတဂၤ ယဟးနီၣ်ကါ ယဟးတဂၤ ယနီၣ်ဘၣ်လၢယကွၢ်နခွံလါလီၤနံၤလီၤနံၤန့ၣ် ယနံၤတဂၤ တဂၤပှၤပျုၢ်ဒီး တပံၤဒီး တပံၤဒီး တပျုၢ်ဒီး လီၤစၢၤယၤ တၢ်တပံၤလီၤ တၢ်တပံၤလီၤယၤန့ၣ် တလီၤစၢၤလၢပျုၢ် မ့ၢ်အိၣ်လၢဒီး တၢ်ကၢၣ်တၢ်ကူသးဒီး မ့ၢ်ကွၢ်ကီနခွံဒီးဂၤ သးဖှံဃၢကဲး တၢ်နံၤတၢ်အ့ၣ်အိၣ်ကီတကဲး တနၢ်ကုန့ၣ် ပှၤထဲအဆူၣ်လီၤ အဲၣ်ဒိး ပှၤထဲအဆူၣ်လီၤ ဆိကမိၣ်ဆီဝဲဒၣ် နမ့ၢ်အိၣ်ဒ်သိးအမဲရကၤန့ၣ် ယလဲၤအိၣ်နၤဖးယံာ်လံ ဟဲမၤယကျဲၤ ဟဲမၤယကျဲၤပိာ်တခံခါလီၤ, ဟဲကီၢ်ဟဲက့ၤနီၤ, ဖီမ့ၤဒီးယဂီၢ်နီၤ, ဖီမ့ၤယဂီၢ်နီၤ, ခဲကီၢ်ယကလဲၤအီၣ်မ့ၤတကိးနၤနီၤ, ပှၤနၤနၤန့ၣ် ပှၤနမ့ၢ်အိၣ်နီၤဒ်သိး ယူၤဝဲခိၣ်ဂီၤမ့ၢ်အိၣ်ဒ်သပှၢ်တၢ်နံၤမး, ပှၤတၢ်က့ၤလဲၤက့ၤလီၤ. ခိၣ်ဂီၤအိၣ်ဝဲ ခိၣ်သၣ်ဃံအိၣ်ဒီး ခိၣ်သၣ်ဃံအိၣ်ဒီးအဂီၤအိၣ်ဝဲလီၤ. ဘၣ်ကူးယၤ ဘၣ်ကူးက့ၤအဂီၤန့ၣ် က့ၤကၠီၤနၤ, အဃံန့ၣ်ပာ်တီၤန့ၢ်ယၤ. ဒီးတနံၤညါ ပှၤမ့ၢ်မၤထူၣ်ဖျဲး ဘၣ်ထီၣ်စိလိၤနီၤ. သးဝံၣ်တၢ်တဂ့ၤဧါ, သးဝံၣ်တၢ်တဘၣ်ဘၣ်, သးဝံၣ်တၢ်, ဖိသၣ်သးဝံၣ်ဒၣ်လံဒၣ်, ကသးဝံၣ်, နလဲၤထီၣ်သးဝံၣ်တၢ်လၢ, နလဲၤထီၣ်သးဝံၣ်တၢ်လၢ နလဲၤဘါယွၤန့ၣ် နလဲၤထီၣ်သးဝံၣ်, ကလဲၤထီၣ်သးဝံၣ်ပျးန့ၢ်သုလၢတၢ်တခါန့ၣ်, ယ့ၣ်ၡူးမ့ၢ်ပှၤလီၤလၢ်န့ၣ်မး, နသးဝံၣ်ဘၣ်. ယ့ၣ်ၡူးမ့ၢ်ပှၤလီၤလၢ် လၢတလၢၤကျိၤ, နမၤလၢဝဲဖဲ ပှၤထၢလီၤယၤမ့ၢ်, ပှၤထၢလီၤယၤမ့ၢ်, ဝဲထီၣ် မ့ၢ်ဘၣ်အိၣ်, ယ့ၣ်ၡူးမ့ၢ်ပှၤလီၤလၢ်, မ့ၢ်ကျၢ မ့ၢ်တပျၢ်, မ့ၢ်တပျၢ်လံ, ကီအါနၤ ယ့ၣ်ၡူးမ့ၢ်ပှၤလီၤလၢ်မ့ၢ်မး, ယ့ၣ်ၡူးမ့ၢ် ပှၤလီၤလၢ် လၢယဂီၢ်, နၤနၤဟူ မဲာ်ချံထံထါကိးတဲာ် လံာ်စီဆှံ ယ့ၣ်ၡူးမ့ၢ်ပှၤလီၤလၢ်လၢယဂီၢ်, နၤသး နၤသးဒီး, နၤသးဒီး, ဘၣ်ဒဲကံလံ နမုၢ်ဧါ, Christmas ခဲမုၢ် ယကသးဝံၣ် ဖိသၣ်တၢ်သးဝံၣ်မးဝဲန့ၣ်, ယသးဝံၣ်လၢပှၤသးပှၢ်တၢ်သးဝံၣ် သးဝံၣ်တဘၣ်, သးဝံၣ်ဘၣ်လၢတလၢၤကျိၤ မရံကျိၤ လၢ အလၢကီပျၢ် တီမငံကီလၢ ညီကီလီၤ အန့ၣ်နတိာ်ခီပညီဘၣ်, မရံကျိၤ လၢ ညီကီပျၢ် ညီကီရီလၢ နၤကီရီ, အိၣ်ဝဲ ညီကအီလၢ ညီကအီ ငါကအီလၢ ညီအီ, အိၣ်ဝဲဒၣ် ခိၣ်သၣ်ခံဆါ, ဖျါတၢ်န့ၣ် ခိၣ်သၣ်ခံတတိၤလီၤမး, ဟဲသုးထီၣ်သးကဲးလၢ လီၤပဲတပူၤဘျီယၤန့ၣ်, OK OK တၢ်ဘျုးယွၤဆိၣ်ဂ့ၤနီၤ ပကကတီၤထီၣ်သးပကလဲၤ, တၢ်ဘျုးဖးဒိၣ် ပကကတီၤထီၣ်သး, ယွၤဆိၣ်ဂ့ၤဖုယီၤ, ဆိၣ်ဂ့ၤဖုယီၤ အိၣ်ဆူၣ်အိၣ်ချ့,